ဟါလၢအဂ့ၤ ဟါလၢအဂ့ၤ တဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိခဲလၢာ်ခဲဆ့, နဲအီနၢ်တၢ်ကစီၣ် အိၣ်ကဒီးဖံတခါနီၤ, ဒီးအဆိဒုးဘၣ်စံးဒ်အံၤလီၤနီၤ, မိၢ်ပၢ်ဖံဖုခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ဘ့ၣ်မုာ်ကုဖှံစးထီၣ် တနံၤညါဒီးခါဆူညါထီဘိတဘိယူၢ်ဃီန့ၣ်တက့ၢ်နီၤ, စံးဘျုးသုအဒိၣ်အါလီၤ. နဲအီနၢ်တၢ်ကစီၣ်ပာ်လီၤဝဲဒၣ်တခါအံၤန့ၣ် တၢ်ကစီၣ်တခါအံၤဟဲဝဲဒၣ်လၢ page လၢကီၢ်ပယီၤတခါနၤနီၤ, ကိးဝဲဒၣ် အဝဲမၤသကိးတၢ်ကီၢ်ပယီၤဒီးယိၤ အတၢ်ကရၢကရိတခါလၢ Facebook အ page တခါ, ကွဲးလီၤဝဲ Thai Burma Railway နီၤ, အဝဲဒၣ်န့ၣ် လ့ၣ်မ့ၣ်အူ အကျဲတဘိလၢအလီၤပျံၤ အဲၣ်ဒိးတဲဝဲဒၣ်န့ၣ်နီၤ, အဝဲဒၣ်အ page အတၢ်ကစီၣ်အမံၤ, အဃိသတးန့ၣ် မ့ၢ် page တခါလၢအဝဲမံၤဒိၣ်သၣ်တုၤစ့ၢ်ကီးန့ၣ်လီၤ. ဒီးအခိၣ်တီန့ၣ် ပာ်ဖျါထီၣ်ဝဲဒၣ်ဒ်အံၤ, ကွဲးလီၤဝဲဒၣ် ပာ်ဖျါထီၣ် ခမ့ၢ် မ့တမ့ၢ်ဘၣ် Cambodia အသုးအတၢ်ကူၣ်အၢကူၣ်သီဆူယိၤအဖီခိၣ်, ကွဲးလီၤဝဲဒၣ်ဒ်န့ၣ်နီၤ. ပာ်ဖျါထီၣ် ခမ့ၢ်အသုးအတၢ်ကူၣ်အၢကူၣ်သီဆူယိၤအသုးဖီခိၣ် ဒ်န့ၣ်သ့ၣ်တကမၣ်ဘၣ်နီၤ ဒီပုၢ်ဝဲၢ်သ့ၣ်, အဝဲဒၣ်အိၣ်ဝဲဒၣ်တၢ်ဃုသ့ၣ်ညါန့ၣ် အိၣ်က့ၤဝဲဒၣ်ဒီး အလီၢ်အလၤအတၢ်ဂ့ၢ်တၢ်ကျိၤဖျါထီၣ်, အခီၣ်ထံးန့ၣ် ခမ့ၢ်တဲလၢ ဟဲပိလီၢ်လံၤလံ, သုလဲၤဒီးသုယီၤဘၣ်ဝဲန့ၣ်, ဘၣ်တၢ်က့ၤစံးကွၢ်က့ၤအီၤလီၤတံၢ်လီၤဆဲးန့ၣ် တမ့ၢ်တၢ်ဒ်န့ၣ်ဘၣ်နီၤ. 11 သီ 11 လါ 2025 အဝဲဒၣ် Burma နီၤ Thai Burma Railway အဝဲဒၣ်အတၢ်ကစီၣ် post လီၤဝဲဒၣ်နီၤ, တၢ်ခဲလၢာ်ခဲဆ့လၢအကဲထီၣ်အသးလၢတၢ်လီၢ် နီၤ တၢ်မရံယါန့ၣ် တဲဝဲဒၣ် ပကဆိကမိၣ်လၢ ဒ်သိးခမ့ၢ် Cambodia တဲဝဲန့ၣ် သုတနာ်တဂ့ၤ. ဘၣ်မတၤဒုလဲၣ်နီၤ အဝဲလဲၤတံၢ်တဲဝဲဒၣ် ထး တၢ်ဒူၣ်တဒူၣ်ဃီလၢ ထးဒူၣ်ပျံၤထးလၢအစိၤတၢ်တဒူၣ်န့ၣ်နီၤ, ဟဲဃီဒီးတံၢ်တဲယိၤအတၢ် ဖျါကလၤဒ်သိးလၢ တံၢ်တဲဝဲန့ၣ် ထးတဒူၣ်န့ၣ် ဝဲထုးက့ၤအသးန့ၣ်နီၤ, ထုးဖှိၣ်က့ၤအသး တဝံၤဘျီန့ၣ် ဖဲလၢယိၤသုးထံၣ်ဝဲအဆၢကတီၢ်န့ၣ် အဝဲဒၣ်မၢလီၤအပှၤလဲၤကွၢ်တၢ်လီၤ. ဖဲလၢအဝဲတံၢ်တဲဝဲတဘျီဃီန့ၣ် အဝဲဆဲးလီၤစ့ၢ်ကီးဒီးပိ ဒ်သိးလၢအကမၤတူၢ်ဝဲဒၣ်ယိၤအခီၣ်ဒ့လီၤ. အတၢ်န့ၣ် အတၢ်ကူၣ်တလိၤနီတစဲးဘၣ်. တၢ်လီၢ်ဝဲန့ၣ် ပိတအိၣ်နီတဘျီဘၣ်. ယိၤသုးလဲၤတၢ်က့ကိးမုၢ်နံၤဒဲး ဖဲအဝဲပာ်လီၤတၢ်ဒူၣ်န့ၣ် ဘၣ်ဆၣ်တမ့ၢ်လၢဆီလီၤစခါဖဲန့ၣ်ဘၣ်ဒံဧါ, စခါန့ၣ်ကအိၣ်ဝဲကၠီၤစုၤ လၢအကံလိ လၢအကံလိညါ, ဘၣ်မတၤဒ်လဲၣ်, တၢ်တလိၣ်န့ၣ်မ့ၢ်ဒၣ် ယိၤအကီၢ်ဆၢ ဘၣ်ဆၣ်သနာ်က့ တမ့ၢ်လၢဆီလီၤဘူးထံလံကွံာ်ဒီး Cambodia ကီၢ်ဆၢတမ့ၢ်က့ဘၣ်. ယိၤန့ၣ်မၤဝဲဒၣ်ဒီးအကဟၢကယၢ်, ဘၣ်ဆၣ်သနာ်က့ မၤဝဲဒၣ်ဒီး ယိၤ ကိးတဲဝဲဒၣ် တၢ်ဖီၣ်ကွၢ်ဝဲဒၣ်တၢ်ဟူးတၢ်ဂဲၤ, ဒီးပှၤမ့ၢ်ဟဲန့ၣ် အဝဲဒၣ်တၢ်တဖျၢၣ်န့ၣ်ကိးလီၤ. ကိးတဘျီဃီန့ၣ် နုာ်လီၤဝဲဒၣ်လၢပှၤ control တၢ်လၢစခါအပူၤန့ၣ် သ့ၣ်ညါဝဲဒၣ်လၢ ပှၤဟဲဘူးတၢ်လီၢ်ဖဲန့ၣ် ဒီးထံၣ်ဝဲဒၣ်, ဒီးထံၣ်ဝဲဒၣ်ဝံၤတဘျီဃီန့ၣ် Cambodia အသုးန့ၣ် ထုးဟးဂီၤကွံာ်ဝဲ ပှၤဆီလီၤဒီကနၣ်ခိးကွၢ်တၢ်တခါန့ၣ်, ကမ့ၢ်ဝဲ camera အဖိလၢအဆံးဧါ, ကမ့ၢ်ဝဲဒၣ် အတၢ်မၤကွၢ်တၢ်ဟူးတၢ်ဂဲၤသ့ၣ်တဖၣ် မၤဟးဂီၤဝဲဒီး ဆီလီၤကဒါဝဲပိတံၢ်တဲဝဲဒၣ်ပျံၤ, ဒီးတလိၣ်လၢယိၤသုးလဲၤကတုၤန့ၣ် ကဟးထီၣ်န့ၣ် အဝဲကဘၣ်ဃ့စ့ၢ်ကီးဝဲဒၣ်တၢ်ခွဲးတၢ်ယာ်လၢအသုးခိၣ်, သုးခိၣ်တဂၤ ဖဲအ control ဝဲဒၣ်စခါတဖျၢၣ်န့ၣ် အဝဲကဘၣ်ဒိထီၣ်စဲးလၢသုးခိၣ်လၢအဖီခိၣ်, ဃ့ဝဲဒၣ်တၢ်ခွဲးတၢ်ယာ်လၢတၢ်ဟူးတၢ်ဂဲၤအိၣ်ဝဲဖဲတၢ်ဒူၣ်အဆၢအတီၢ်န့ၣ်လီၤ. ပထံၣ်ဝဲဒၣ် ပှၤဟဲတံၢ်တဲဝဲဒၣ်ပျံၤန့ၣ်လီၤ. အဃိသတးန့ၣ် ပဃ့တၢ်ကလုၢ် လၢမ့ၢ်ပကဘၣ်လဲၤကွၢ်ထံကွၢ်ဆး ပတဘၣ်လဲၤဘၣ်ဧါ. တၢ်ကလုၢ်မ့ၢ်လီၤလၢဘၣ်လဲၤဒီး အဝဲသ့ၣ်ကဘၣ်လဲၤဝဲလိၤလိၤ, လဲၤလီၤကတုၤဖဲ တၢ်လီၢ်တၢ်ကျဲဖဲ Cambodia တံၢ်တဲပျံၤဒီးဆီလီၤပိန့ၣ် Cambodia က့ၤသုးက့ၤသးလၢအစခါလီၢ်လံ. အဝဲန့ၣ်ယိၤလဲၤတုၤတဘျီဃီဒီး ကွၢ်သမံသမိးဝဲဒၣ် ယိၤသုးလဲၤဃီဒီး ထၣ်ဟးဆၣ်နီၤ, ပှၤလၢအနူပၢၢ်နၢ်ပၢၢ်သ့ၣ်တဖၣ် လၢကလဲၤဘှီထီၣ်က့ၤဝဲဒၣ်တၢ်တံၢ်တဲပျံၤသ့ၣ်တဖၣ်, ဒီးလဲၤဒီးယီၢ်ဘၣ်ဝဲဒၣ်ပိန့ၣ် ခီၣ်တူကဒီးဝဲဘၣ်ဒိခဲလၢာ်ခဲဆ့န့ၣ်လွံၢ်ဂၤ, အဝဲဒၣ်န့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်နီၤ. အဃိသတးန့ၣ် တၢ်ကစီၣ်တခါအံၤတဲဝဲဒၣ် ကမျၢၢ် ကီၢ်ကၠီၣ်တဲၣ်အကမျၢၢ်ဒူဒီးဆိၣ်ဝဲဒၣ် ပဒိၣ် ဒီးဒူစ့ၢ်ကီးဒီးသုး ခိၣ်သုးနၢ်လၢတဟ့ၣ်လီၤတၢ်ကလုၢ်လၢခးဘၣ်သ့ၣ်တဖၣ် ခးတဂ့ၤ အဲၣ်ဘၣ်ခးတဂ့ၤနီၤ အဲၣ်ဒိးဝဲဒၣ်လၢခး, ယိၤသုးတဟ့ၣ်လီၤတၢ်ကလုၢ် ပဒိၣ်တဟ့ၣ်လီၤတၢ်ကလုၢ် အဃိသတးန့ၣ် ကမျၢၢ်သ့ၣ်ညါဝဲလၢပှၤခီၣ်တူာ်ဂၤတဂၤန့ၣ် အဝဲဒၣ် ဆိၣ်ဝဲဒၣ်ပဒိၣ်သူၣ်အ့န့သးအ့န့ဒီး နီၤဟးထီၣ်ကွံာ်ဝဲ မၢဝဲအတၢ်ဟးထီၣ်ကွံာ် အိၣ်ဒီဒူၣ်ဒီထၢစ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးန့ၣ်နီၤ အဝဲဒၣ်တၢ်ကစီၣ်တခါအံၤနီၤ Thai Burma Railway တခါအံၤ ပာ်ဖျါထီၣ်ဝဲဒၣ် မ်ပကထ့ပသးဂၢၢ်ဂၢၢ် တၢ်ဟ့ၣ်ကၣ်န့ၣ် အိၣ်ဝဲဒၣ်လၢအပတီၢ်တပတီၢ်လီၤ. ပကမၤတၢ်ဒ်သိးအဝဲသ့ၣ်မၤဝဲဒၣ်န့ၣ် ကဲဒ်သိးပှၤမံၤပှၤထၢပှၤတကျၢၤထံဘါဘိတၢ်နီတမံၤဘၣ်. ဒီးပမ့ၢ်မၤဒ်န့ၣ်န့ၣ် ကၠီၣ်တဲၣ်မ့ၢ်ဖီၣ်ဆၢက့ၤဝဲကန့ၣ်တထံၣ်ဃီဃီန့ၣ် အဝဲဒၣ်န့ၣ်တလီၤဆီဝဲဘၣ်. တမံၤကဒီးန့ၣ် ဘၣ်သ့ၣ်သ့ၣ်အဝဲဒၣ်အမံၤလၤသၣ်ကပီၤကဟးဂီၤဝဲဒၣ်လၢ Cambodia အဖီခိၣ်စ့ၢ်ကီးနီၤ. တၢ်ဝဲဒၣ်န့ၣ် မ့ၢ်ဝဲဒၣ်တၢ်ကွဲးဒီးကတိၤစဲဖျါတၢ်ဂ့ၢ်တၢ်ကျိၤတခါလီၤ. ဘၣ်မတၤဒ်လဲၣ် တမ့ၢ်တၢ်လၢအညီဘၣ် ပှၤကဲခိၣ်ကဲနၢ်န့ၣ် ကမၤတၢ်တမံၤမံၤ ဒီးအဝဲကဘၣ်အိၣ်ဒီးတၢ်အိၣ်ဖှိၣ်သကိးလီၤတံၢ်လီၤဆဲး အခီဖျိလၢ တမ့ၢ်ထဲတဘျီဘၣ် တၢ်ကစီၣ်အကွဲးဝဲဒၣ်တခါအံၤလၢအပူၤကွံာ် လၢပရစးတၢ်ခွါတကပၤစ့ၢ်ကီး Cambodia လဲၤတံၢ်တဲာ်ပျံၤဒီးဆဲးလီၤဝဲဒၣ်ပိဒ်အံၤ, အဝဲဒၣ်န့ၣ်မ့ၢ်တၢ်မၤလၢအဘၣ်အၢဘၣ်သီတလိၤတဃီၤဘၣ်. ဒီးတၢ်အတၢ်မၤဘၣ်အၢဘၣ်သီတလိၤတဃီၤဘၣ်သ့ၣ်တဖၣ်န့ၣ် က့ၤကဒါဝဲလၢအထံခိၣ်ကီၢ်ခိၣ်အိၣ်န့ၣ် သမၢတဘူၣ်ဘၣ်. ဘၣ်မနုၤလဲၣ် န control န့ၣ်ဒီးနသုးတဒူၣ်, အခီပညီနတတဲဘၣ် နကဘၣ်ဟ့ၣ်ကူၣ်ဟ့ၣ်ဖးလၢ ကဒုးအ့န့ထီၣ်ဝဲကီၢ်ကၠီၣ်တဲၣ်အသး, ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ခီဖျိဝဲဒၣ်လၢ အဝဲဟူလီၤဟၣ်လီၤဒီး ပတဲယလဲၣ် တၢ်ဖိတၢ်လံၤတၢ်သူတၢ်စွဲသ့ၣ်တဖၣ် တလၢတပှဲၤဘၣ်, တၢ်လိၣ်အိၣ်အါအဃိသတးလၢပံာ်ကီၢ်ဆၢပံာ်ကျဲအဃိသတးန့ၣ် အဝဲသ့ၣ်အဲၣ်ဒိးမၤသးအ့န့ထီၣ်ဝဲယိာ် ဒ်သိးကန့ၢ်ဝဲတၢ်ခွဲးတၢ်ယာ်လၢကလဲၤမၤနၢၤဝဲဒၣ်လၢ ကီၢ်စၢဖှိၣ် တၢ်အိၣ်ဖှိၣ်အလၢ ASEAN အပတီၢ်န့ၣ်လီၤ. ဒီးတၢ်ကစီၣ်တခါအံၤ ကွဲးကဒီးဝဲဒီးဟ့ၣ်ကူၣ်ကဒီးဝဲစ့ၢ်ကီး ပဒိၣ်ဒီးသုးစ့ၢ်ကီးတဲဝဲဒၣ် တၢ်ပတုာ်ကွံာ်တၢ်ဘၣ်ထွဲခဲလၢာ်ခဲဆ့န့ၣ် တကးဘၣ် တဲဝဲဒၣ် မ့ၢ်နပံာ် တၢ်ဖိတၢ်လံၤအကျိၤလံဧါ, နဆှၢဃီၤလၢက့ၤဖးဒိၣ်န့ၣ် နဆှၢဒံး, က့ၤဖိပံာ်နာ်က့ က့ၤဖးဒိၣ်လၢအဘၣ်လီၢ်ဘၣ်စး နဆှၢဒံး, ဒီးနဆှၢဒီးလၢကဘီထံပူၤဒံး, လဲၤထံဃီ ဝံၣ်ဃီၤသးလၢ လဲၤဟ့ၣ်လီၤဝဲတၢ် ကဘီထံယိၤအကဘီထံမ့ၢ်ဂ့ၤ ဒီး Cambodia တၢ်မ့ၢ်ဂ့ၤ တီသၢတၢ်န့ၣ် ဟဲဟံးန့ၢ်လၢယိၤကီၢ်လၢပီၣ်လဲၣ်ပူၤ, ဒီးက့ၤတရံးဝဲဒၣ်လၢလါအကီၢ်ဘူးလၢလါအကီၢ်တပၤ ဒီးဆှၢဃီၤဝဲစ့ၢ်ကီး, ကြၢးလၢနကဘၣ်ပံာ်ကွံာ်အီၤကျဲကိးဘိဒဲး လၢကဘီယူၤအတၢ်ဆှၢတၢ်ဖိတၢ်လံၤ ဆူ Cambodia ကီၢ်စ့ၢ်ကီး, နမ့ၢ်မၤ ဃံးအီၤလၢကျဲကိးဘိဒဲးန့ၣ် အဝဲဒၣ်မၤဝဲတသ့လၢၤဘၣ် ဒီးကဘၣ်လီၤကပုာ်ဝဲဒၣ်လၢနဖီလာ်န့ၣ်လီၤ. အဝဲဒၣ်န့ၣ် ပှၤဟ့ၣ်ကူၣ်တၢ်တဂၤအံၤန့ၣ် ဖးဂ့ၤညါ, ဘၣ်ဆၣ်သနာ်က့နီၤ ထံဖိကီၢ်ဖိဒီး အသူၣ်ဒိၣ်သးဖျိး ကနၣ်ဝဲဒၣ်တမုာ်ဘၣ်နီၤ. နကွၢ်ကွၢ်လၢ comment အပူၤန့ၣ် အါဒိၣ်မး, ယိၤကီၢ်ကၠီၣ်တဲၣ်အခိၣ်နၢ်သ့ၣ်တဖၣ်ကျဲးစၢးမၤ ပှၤသုးဖိသ့ၣ်တဖၣ်ကျဲးစၢးထ့သး, သုးခိၣ်လီၢ်လံၤသ့ၣ်တဖၣ် တဲဝဲနဘၣ်ခးတထံၣ်ဃီစ့ၢ်ကီးလီၤ. အါတက့ၢ်လၢပှၤလၢအမၤအီၣ်ဝဲဒၣ် reel သ့ၣ်တဖၣ် မၤအီၣ် TikTok သ့ၣ်တဖၣ် မၤအီၣ် creator သ့ၣ်တဖၣ်န့ၣ် ပှၤကွၢ်တၢ်ရၤဒိၣ်မး ကတိၤတၢ်ဂ့ၢ်တခါ ကတိၤသးထီၣ်တၢ်, သးထီၣ်ဝဲပဒိၣ်ဒူပဒိၣ်ဒူသုးလိၤ မ့ၢ်ဒ်သိးလၢပှၤကကွၢ်တၢ်အါကဲဧါ တဲတဘၣ်ဘၣ်. ဘၣ်ဆၣ်သနာ်က့ တၢ်တခါအံၤ မ့ၢ်ဝဲတၢ်စုတၢ်ကဝဲၤလၢ နကျဲးစၢးဒ်သိးပှၤကကွၢ် ယၤယကျဲးစၢးဒ်သိးပှၤကကွၢ်လီၤ. ဘၣ်ဆၣ်သနာ်က့နီၤ မ့ၢ်တၢ်စုတၢ်ကဝဲၤလၢ အဝဲဒၣ်ဒုးအ့န့ထီၣ်စ့ၢ်ကီး ပှၤထံဖိကီၢ်ဖိလၢကီၢ်ကၠီၣ်တဲၣ်အသးစ့ၢ်ကီးကျဲတဘိ လၢအကသးထီၣ်ပဒိၣ် လၢအကသးထီၣ်သုးခိၣ်သုးနၢ်သ့ၣ်တဖၣ် လၢတဒုးဘၣ်တခးဘၣ်န့ၣ်လီၤ. တၢ်ဂ့ၢ်တခါအံၤ ပမ့ၢ်တဲလၢ ယိၤဒီး Cambodia ဒုးလိာ်သးခါအံၤန့ၣ် အါတက့ၢ်သူဝဲလၢ သးဂ့ၢ်ပီညါအတၢ်ဒုး สงครามจิตวิทยา အဃိသတးန့ၣ် ကဘၣ်အိၣ်ဒီးတၢ်ပလီၢ်ပဒီအသးန့ၣ်လီၤ. ပှၤမ့ၢ်ဘၣ်အၢ နဲနမ့ၢ်ကဆှီန့ၣ် မုၢ်တနံၤနထီၣ်နာ်က့လၢ ဟီၣ်ခိၣ်ဒီဘ့ၣ်အဘျီၣ်ဒိၣ်အတၢ်အိၣ်ဖှိၣ် အတၢ်ဆၢတဲာ်ဒီး နကမ့ၢ်ပှၤလၢအနၢၤတၢ်ဝဲဒၣ်န့ၣ် မၤသးဒ်န့ၣ် ဒီး သုးန့ၣ် ကဘၣ်လဲၤဆှၣ်ဝဲတၢ်ထီဘိလီၤ လၢ တီၤဒူၣ်ခီၣ်ထံး ပျံၤထးဆူၣ်ခီၣ်ထံးန့ၣ် မ့ၢ်တလဲၤဘၣ်န့ၣ် Cambodia ကဟဲဃီၤသုးကီးတစဲးတစဲးဒီး ကဟဲဆဲးအါထီၣ်ပိနီၤ. မ့ၢ်တၢ်လၢအလီၤသးအုးစ့ၢ်ကီးလၢပှၤသုးဖိသ့ၣ်တဖၣ်လၢအဘၣ်ဒိဘၣ်ထံးအဂီၢ် ဒီး ပှၤ တၢ်ကစီၣ်တခါအံၤစံးဝဲဒၣ်နီၤ ပကဘၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်ပဒိၣ်လၢအကမၤတၢ်တဲတဲဖျုဖျု တမ့ၢ်လၢဒူအီၤဘၣ်, ဒီးဟ့ၣ်ဂံၢ်ဘါသုးလၢအိၣ်လၢတၢ်မဲာ်ညါသ့ၣ်တဖၣ်, အဝဲသ့ၣ်မ့ၢ်ပှၤနီၢ်ကီၢ်လီၤ. မ့ၢ်ဘၣ်ဒိဒီးဘၣ်ဒိနီၢ်ကီၢ်, ခီၣ်မ့ၢ်တူာ်ဒီးတူာ်နီၢ်ကီၢ်, ဒီးမ့ၢ်သံဒီးသံနီၢ်ကီၢ် တမ့ၢ်တၢ်လိာ်ခိၣ်လိာ်ကွဲဘၣ်. အဃိသတးန့ၣ် ပှၤလၢအလဲၤကတိၤလီၤတၢ်သ့ၣ်တဖၣ်န့ၣ် ကြၢးလၢကအိၣ်ဒီးတၢ်ဒိသူၣ်ဒိသးဒီးတၢ်ကဆၢအတၢ်စံးတၢ်ကတိၤသ့ၣ်တဖၣ်, ဒ်သိးအသုတမၤဟးဂီၤဒီးထုးလီၤဝဲဒၣ် ကီၢ်ကၠီၣ်တဲၣ်အသူးသ့ၣ်လၤကပီၤအါန့ၢ်အန့ၣ်တဂ့ၤန့ၣ်လီၤ. စံးဝဲဒၣ်ဒ်န့ၣ်, အဝဲ Thai Burma Railway အတၢ်ကစီၣ်အတၢ်ကွဲးစံးပၠးန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.